လီၤ. ယွၤမၤတၢ်ဒိၣ်တဖၣ်လၢယဂီၢ်ဒီးယသးခုအီၤအဃိလီၤ. အဆိန့ၣ် ယသးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢအပာ်မူဒံးယၤလၢပှၤမူအကျါ, ဒီးအသူဒံးယၤလၢတၢ်ဖံးတၢ်မၤ ဒ်အကြၢးဒီးယၤအသိးအဃိသတးန့ၣ် စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ယစံးဘျုးဘၣ်စ့ၢ်ကီး ပဒ့သရၣ်မုၣ်နီၢ်ကစၢ်ဒၣ်ဝဲ လၢတဟါညါအံၤ လၢကျဲးစၢးကရၢန့ၣ် အဝဲဟ့ၣ်ယၤတၢ်ခွဲးတၢ်ယာ်တၢ်ဆၢကတီၢ် လၢယကဟ့ၣ်ခီဟ့ၣ်နီၤဘၣ်ကစၢ်ယွၤအကလုၢ်ကထါအဃိသတးန့ၣ် ယစံးဘျုးဘၣ်စ့ၢ်ကီးအီၤဒိၣ်မးန့ၣ်လီၤ. လၢတဟါညါအံၤန့ၣ် ယပာ်လီၤတၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ် နကပျဲမနုၤကဆှၢနၤလဲၣ်. နကပျဲမနုၤကဆှၢနၤလဲၣ်. တၢ်လီၢ်တတီၤလၢပမ့ၢ်တလဲၤဘူးဘၣ်အီၤနီတဘျီဘၣ်န့ၣ် တၢ်ဆှၢပှၤမ့ၢ်တအိၣ်ဘၣ်န့ၣ် ပလဲၤတသ့ဘၣ်. အဝဲန့ၣ် ယနီၣ်ထီၣ်ဒၣ်က့ၤတဘျီလၢယအိၣ်ဒီးဝဲဒၣ်လၢသဝီအဆၢကတီၢ်န့ၣ် အဝဲသုးခိၣ်တဂၤန့ၣ် အဝဲကွဲမုာ်ဝဲဒၣ် ပဝဲပတၢ်အိၣ်ဖှိၣ် ဒီးဒ်သိးဒီးပကလဲၤဘါသကိးယွၤဒီးအဝဲလၢတၢ်စံးဘျုးစံးဖှိၣ်တဘျီညါအံၤန့ၣ်လီၤ. လၢပတၢ်လဲၤတဘျီညါအံၤန့ၣ် ပလဲၤဝဲဒၣ်လၢကါသၢခိၣ် ကါသၢခိၣ်န့ၣ် ပပိာ်ထီၣ်ပသးခံ ဒီးကါကစၢ်သ့ၣ်တဖၣ်န့ၣ် တဲလိာ်သးလၢလဲၤဘၣ်ကိးဂၤဒဲးလီၤ. ဒီးပမ့ၢ်လဲၤတုၤန့ၣ် အဝဲသုးခိၣ်န့ၣ်ကဟဲပိာ်ကၠိၣ်ဒၣ်က့ၤပှၤတတီၤ ဒီးပကဘၣ်လဲၤဝဲဒၣ်န့ၣ်လီၤ. ဖဲပလဲၤကျဲအဆၢကတီၢ်န့ၣ် ပှၤကါန့ၣ်လဲၤလၢပမဲာ်ညါ ဒီးကါကစၢ်လၢပဒိးအီၤတခိၣ်န့ၣ် အတဲပှၤလၢသးဒ်သးကဖျးကျဲလီၤ တဲဒၣ် ဘၣ်လီၤတၢ်လီၢ်န့ၣ် ပဘၣ်လဲၤမ့ၢ်ယံၤန့ၣ် အဃိသတးန့ၣ် အဝဲကိးသးလၢပကပ့ၤဘၢမး ကလီၤဘှံးလီၤတီၤအဃိသတးန့ၣ် အဝဲကဖျးကျဲဒီးဒ်သိးဒီးပကလဲၤတုၤစိၤစိၤဒီးပကအိၣ်ဘှံးဘၣ်စိၤစိၤအဂီၢ်န့ၣ်လီၤ. ဖဲန့ၣ်န့ၣ် ပလဲၤပိာ်ဝဲန့ၣ် ပလဲၤပသကိးန့ၣ် အဝဲပှၤသးပှၢ်ပှၢ်တဒူၣ်ဂၤညါ ဖဲန့ၣ်န့ၣ် တၢ်လၢကီၢ်ပယီၤန့ၣ် ပသ့ၣ်ညါကတၢၢ်လီၤနီၤ အဝဲကါန့ၣ်အခိၣ်တအိၣ်ဘၣ် အခိၣ်တအိၣ်ဘၣ်န့ၣ် လၢမုၢ်အီၤဆဲးပှၤဖဲန့ၣ် ဒီးတၢ်ကိၢ်ဖဲန့ၣ် လဲၤဒီးဘၣ်ဘျီဒီးပသးအ့န့ၣ်လီၤ ဘၣ်ဘျီဒီး ပသးခုတဲလီၤနံၤလီၤအ့ပသးဒီး တုၤလၢအဝဲဖျးကျဲထံၣ်လီၤန့ၣ် အဝဲလဲၤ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  ကျဲကတၢၢ်တူၢ်န့ၣ် ကျဲကတၢၢ်ဘၣ် အဝဲဟးဃုဒၣ်ကျဲတဘၣ်လၢၤလီၤနီၤ အဝဲဟးဃုဒၣ်ကျဲတဘၣ်လၢၤဘၣ်န့ၣ် ဖဲန့ၣ်န့ၣ် အဝဲပတဲအီၤ တံၤတံၤ နတၢ်န့ၣ်ကလဲၣ်နီၤ အဝဲဟးလီၤခီတနၣ်ရံၣ်ခံနၣ်ရံၣ်ဒီး တၢ်တတုၤဒံးဘၣ် ဖဲန့ၣ် အဝဲတဲဝဲဒၣ် အဝဲဖိဒိၣ်မုၣ်နီၤ အဝဲသးကျဲကမၣ်မးနီၤ အဃိသတးန့ၣ် အဝဲသးကဘၣ်ဆဲးကျိးဒၣ်အံၤတၢ်သကိးလီၤ. ဖဲန့ၣ်န့ၣ်နီၤ ဖဲန့ၣ်ဃီ ပကါပူၤ သူၣ်က့သးပှၢ်အိၣ်တနီၤ ပအါနၢ်ဘၣ်နီၤ တနီၤနီၤ အဝဲဟးဖၢလၢသးဝံၤဒ်န့ၣ်မး အဃိသတးန့ၣ် အဝဲသ့ၣ်ကလီၤအိၣ်အဃိသတးန့ၣ် အဃိသတးန့ၣ် ပတဲမၤနဘၣ်လၢၤဘၣ် အဝဲဟးဖၢဒီးဟးဖၢဒ်သိးသိးဒီး အမ့ၢ်က့ၤလဲၤတုၤဒီးလဲၤတုၤဒ်သိးဝံၤလီၤ ပဘၣ်ဖုၣ်ထီၣ်သးတၢ်သးဖျၢၣ်ဃီလီၤ. ဖဲန့ၣ်န့ၣ်နီၤ အဝဲကွဲကဒါ အဝဲစဲးကဒါကျိးကဒါက့ၤအသကိးသ့ၣ်တဖၣ်ဒီး အဝဲဟဲက့ၤကဒါက့ၤ အဝဲဟဲက့ၤကဒါက့ၤတုၤဝဲဒၣ်လၢတၢ်လီၢ်လၢပကလဲၤတတီၤတတုၤဒံးဘၣ်န့ၣ်နီၤ ဖဲန့ၣ်ပနၢ်ဟူဘၣ်ကဒါတၢ်ကစီၣ်လၢ အဝဲလၢပမဲာ်ညါခံခိၣ်န့ၣ်နီၤ အလဲၤတုၤဒီးအိၣ်ဘှံးအိၣ်သါမုာ်တခုလံနီၤ လၢပဝဲဟီပလဲၤတုၤဒၣ်က့ၤနီၢ်ကၠးန့ၣ်လီၤ. အဃိသတးန့ၣ်နီၤ အဃိသတးလၢတၢ်ဆှၢပှၤတဘျီညါအံၤန့ၣ်နီၤ မ့ၢ်လၢပတသ့ၣ်ညါတံၤတဂၤအတၢ်ဂ့ၢ်တၢ်ကျိၤဘၣ် ဘၣ်ဆၣ်သနာ်က့ အဝဲသ့ၣ်အဲၣ်ဒိးလၢကျဲ အဝဲဟးထီၣ်စ့ၢ်ကီးဘၣ် ဘၣ်ဆၣ်န့ၣ် မ့ၢ်လၢတၢ်ကဲထီၣ်အသးဒ်န့ၣ် ပမၤတဘၣ်ဘၣ်အဃိသတးန့ၣ်နီၤ ပလဲၤတုၤဝဲဒၣ်နီၢ်ကၠးန့ၣ်လီၤ. အဃိသတးန့ၣ်နီၤ တၢ်လၢတၢ်ကဆှၢပှၤတဘျီညါအံၤန့ၣ်နီၤ ပကကွၢ်ထံကွၢ်ဆးကဒါက့ၤအီၤ မ့ၢ်ထံမ့ၢ်ဆးမးနီၤ ပကလဲၤသကိးန့ၣ်တက့ၢ်နီၤ အဘၣ်ဃးလၢတၢ်ဂ့ၢ်လၢ အဝဲနကပျဲမနုၤဆှၢနၤလဲၣ်န့ၣ်နီၤ ယမၤ ယပာ်လီၤတၢ်ဂ့ၢ် အဝဲတၢ်နီၤဖးဝဲဒၣ်သၢထံၣ်န့ၣ်လီၤ. တၢ်နီၤဖးတၢထံၣ်န့ၣ်နီၤ စံးဘၣ်ပှၤလၢ တၢ်သးဒ့ဒီတၢ်ဆှၢပှၤနီၤ တၢ်သးဒ့ဒီတၢ်ဆှၢပှၤ ပမ့ၢ်အိၣ်လၢတၢ်သးဒ့ဒီန့ၣ်နီၤ ဒ်သိးဒီးပတၢ်တိာ်အိၣ်ဝဲဒၣ်အသိးန့ၣ်နီၤ ပတုၤလၢအဖီတၢၢ်တသ့နီတဘျီဘၣ်နီၤ အဝဲ ပတၢ်တိာ်တၢ်မုၢ်လၢ်သ့ၣ်တဖၣ်ဟးဂူာ်ဟးဂီၤဟါမၢ်ကွံာ်ဒၣ်န့ၣ်လီၤ. ပမ့ၢ်ကွၢ်ကဒါက့ၤဖဲမးသဲအဆၢဒိၣ် 16 အပူၤန့ၣ်နီၤ ပကထံၣ်ဘၣ်ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ဖဲကစၢ်ခရံာ်အဝဲမၤလီၤလးတၢ်လၢကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်အဆၢကတီၢ်ဝံၤန့ၣ်နီၤ အဝဲတဲအပျဲၢ်အဘီၣ်သ့ၣ်တဖၣ်လၢ ကနုာ်လီၤ ကလဲၤဃီၤဆူကဘီပူၤ ဒီးကလဲၤဆူလၢညါလၢအဝဲမဲာ်ညါ မ့ၢ်ဝံၤမးအဝဲကလဲၤပိာ်ကၠိၣ်ကဒါက့ၤအပျဲၢ်အဘီၣ်န့ၣ်လီၤ. ဖဲအဝဲစံးအပျဲၢ်အဘီၣ်ဝံၤန့ၣ်နီၤ အပျဲၢ်အဘီၣ်သ့ၣ်တဖၣ် အဝဲလဲၤဝဲဒၣ်တကီၢ်ခါ ဒီးဖဲန့ၣ်န့ၣ် ကစၢ်ခရံာ်န့ၣ် အဝဲပျၢ်ကဒါက့ၤပှၤဂီၢ်မုၢ်ဝံၤဒီး အဝဲလဲၤထီၣ်ဝဲဒၣ်လၢကစၢၢ်တဖျၢၣ်အလိၤ ဒီးအဝဲဃ့ဘါထုကဖၣ်ဝံၤမး အဝဲစံၣ်လီၤဒီးအဝဲကလဲၤဃီၤဒၣ်က့ၤဆူအပျဲၢ်အဘီၣ်ကိးန့ၣ်လီၤ. ဖဲအဝဲကလဲၤန့ၣ်နီၤ အဝဲကွၢ်ဃီၤဝဲဒၣ်အပျဲၢ်အဘီၣ် အဝဲအကဘီန့ၣ်နီၤ လဲၤတုၤဝဲလၢထံခၢၣ်သးဒ်န့ၣ် ကစၢ်ခရံာ်လဲၤဃီၤဝဲဒၣ်ဆူအပျဲၢ်အဘီၣ်န့ၣ် အဝဲလဲၤယဲၢ်ဝဲဒၣ်လၢထံဖံးအခိၣ်န့ၣ်လီၤ. ဖဲအဝဲလဲၤအဆၢကတီၢ်န့ၣ်နီၤ ဖဲန့ၣ်တုၤလၢအဝဲကတုၤဝဲဒၣ်လၢအပျဲၢ်အဘီၣ်အိၣ်န့ၣ် အပျဲၢ်အဘီၣ်ထံၣ်ဘၣ်အီၤဒီး အဝဲထံၣ်ဒီး အဝဲဆိကမိၣ်ဝဲဒၣ်လၢမ့ၢ်လၢတၢ်တဃၣ် မ့မ့ၢ်လၢတၢ်ပျဲၢ်ဧါ အဝဲသ့ၣ်ပျံၤတၢ်ဒီး အဝဲသ့ၣ်ဘၣ်ယိၣ်တၢ်ဒီး အဝဲသ့ၣ်ကိးပသူထီၣ်ဝဲဒၣ်လၢတၢ်ပျံၤတၢ်ဖုးအပူၤန့ၣ်လီၤ. ဖဲန့ၣ်န့ၣ်နီၤ ကစၢ်ခရံာ်စံးဘၣ်အပျဲၢ်အဘီၣ်သ့ၣ်လၢ ဘၣ်ယိၣ်တၢ်တဂ့ၤနီၤ ပျံၤတၢ်တဂ့ၤ အဝဲအံၤမ့ၢ်ယၤလီၤ. ဖဲန့ၣ်ဖဲစီၤပ့းတရူးနၢ်ဟူဒၣ်က့ၤ တၢ်ကလုၢ်အဝဲတထံၣ်ဃီန့ၣ် အဝဲသ့ၣ်ညါဝဲဒၣ်လၢမ့ၢ်ကစၢ်ခရံာ်န့ၣ်နီၤ ဖဲန့ၣ်အဝဲကွၢ်ဝဲဒၣ်လၢကစၢ်ခရံာ်ဟဲအံၤ တၢ်တဘၣ်နီတမံၤဘၣ် ကစၢ်ခရံာ်ဟးလၢထံဖံးခိၣ်အဃိသတးန့ၣ် အဝဲအဲၣ်ဒိးလဲၤဃီၤဆူကစၢ်ခရံာ်အအိၣ်န့ၣ်လီၤ. ဖဲအဝဲအဲၣ်ဒိးလဲၤဃီၤဆူကစၢ်ခရံာ်အအိၣ်အဆၢကတီၢ်န့ၣ် အဝဲစံးဘၣ်ကစၢ်ခရံာ်လၢ ကစၢ်ဧၢ, ကိးဃီၤယၤဒ်သိးဒီးယကဟဲလဲၤဆူနအိၣ်တက့ၢ်နီၤ. ဖဲန့ၣ်န့ၣ် ကစၢ်ခရံာ်တဲဘၣ်အီၤလၢ ဟဲဃီၤတဘျီနီၤ. ဖဲန့ၣ်အဝဲလဲၤ, အဝဲလဲၤဝဲဒၣ်ဖဲ အဝဲလဲၤဟးဝဲဒၣ်ဖဲထံဖံးခိၣ်, ဒီးအဝဲန့ၣ်ဟးဝဲဒၣ်န့ၣ် အဝဲတဒုခါလံနီၤ. ဖဲန့ၣ်အသးဒ့ဒီ, ဒီးအဝဲဘၣ်ယိၣ်ဒၣ် ဒီးပှၤကွၢ်ဆၢၣ်မဲာ်လၢကလံၤလၢပှီၤသ့ၣ်တဖၣ်န့ၣ်နီၤ, အဝဲအသးန့ၣ်တဂၢၢ်လၢၤဘၣ်ဒီး အဝဲလီၤဘျၢကွံာ်ဝဲဒၣ်. ဖဲန့ၣ်န့ၣ် အဝဲစံးဘၣ်ကစၢ်ခရံာ်လၢ ကစၢ်ဧၢနီၤ, အုၣ်က့ၤခီၣ်က့ၤယၤတက့ၢ်. ဖဲန့ၣ်န့ၣ် ကစၢ်ခရံာ်ဖီထီၣ်ကဒါက့ၤအစုဒီး စိာ်ထီၣ်ကဒါက့ၤအီၤန့ၣ်လီၤ. ဖဲန့ၣ်ကစၢ်ခရံာ်စံးဘၣ်အီၤဖဲ မးသဲအဆၢဒိၣ် 14 အဆၢဖိ 31 စံးဝဲဒၣ်, ဒီးယ့ၣ်ၡူးယူာ်ဃီၤအစု, ဒီးဟံးက့ၤအီၤတကီၢ်ခါ, ဒီးစံးဝဲဒၣ်, ပှၤနာ်တၢ်စှၤဧၢ, ဘၣ်မနုၤအဃိလၢနသးဒ့ဒီလဲၣ်. ပှၤနာ်တၢ်စှၤဧၢ, ဘၣ်မနုၤအဃိလၢနသးဒ့ဒီလဲၣ်. အဃိ ပမ့ၢ်အိၣ်ဒီးတၢ်သးဒ့ဒီန့ၣ် ပမၤတၢ်မနုၤမး တကဲထီၣ်ဘၣ်အမဲာ်ညါ, ပဝဲ ကတုၤလီၤဘျၢလီၤထုးကွံာ်ပတၢ်အိၣ်မူန့ၣ်လီၤ. အဃိသတးန့ၣ်နီၤ ဒ်ပမ့ၢ်ပှၤကညီအသိးန့ၣ်နီၤ ပတၢ်အိၣ်မူန့ၣ် ပကလဲၤခီဖျိဘၣ်ထဲတၢ်မုာ်တၢ်ခုၣ်န့ၣ်တသ့ဘၣ်. ဘၣ်ဘျီဘျီန့ၣ်နီၤ ဘၣ်ကွၢ်ဆၢၣ်မဲာ်စ့ၢ်ကီးဒီး တၢ်ကီတၢ်ခဲအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် မ်ပသုတပျဲတၢ်သးဒ့ဒီဆှၢပှၤတဂ့ၤနီၤ. တၢ်နီၤဖးခံထံၣ်တထံၣ်န့ၣ်နီၤ စံးဘၣ်ပှၤလၢ တၢ်ပျံၤတၢ်ဆှၢပှၤနီၤ, တၢ်ပျံၤတၢ်ဆှၢပှၤနီၤ, တၢ်လၢတၢ်ပျံၤတမံၤန့ၣ်နီၤ အိၣ်ဝဲဒၣ်လၢပဝဲနၤယၤအသးပူၤကိးဒံးနီၢ်ဂၤဒဲးန့ၣ်လီၤ. အဝဲတၢ်ကတိၤဒူဒိၣ်ပှ့ၤဒိၣ်အိၣ်ဝဲဒၣ်တဖျၢၣ်နီၤ စံးဝဲဒၣ် ပပျံၤတၢ်သ့န့ၣ် ပဒုၣ်ပဒါတအိၣ်ဘၣ်နီၤ, ဘၣ်ဆၣ်ပမ့ၢ်အိၣ်ဒီးတၢ်သူၣ်ဒူသးဒူန့ၣ်နီၤ ပကဲထီၣ်ဝဲဒၣ်စီၤပၤသ့ဝဲဒၣ်န့ၣ်လီၤ. တၢ်အံၤန့ၣ်နီၤ အဝဲဒိးသန့ၤထီၣ်ကဒါက့ၤ လၢပနီၢ်ကစၢ်ဒၣ်ဝဲ ပတၢ်ပဲာ်ထံနီၤဖးအဖီခိၣ်န့ၣ်လီၤ. ပမ့ၢ်သ့ၣ်ညါလၢပအိၣ်ဒီးတၢ်မၤနၢၤန့ၣ် ပပျံၤတၢ်အလီၢ်တအိၣ်ဘၣ်နီၤ. ပမ့ၢ်ကွၢ်ကဒါက့ၤလၢလံာ်စီဆှံပူၤ ဖဲစီၤဒၤဝံး အဝဲဘၣ်ကွၢ်ဆၢၣ်မဲာ်ဒီးအဒုၣ်အဒါ အမ့ၢ်ဝဲဒၣ်စီၤကၤလံယါန့ၣ်နီၤ အဝဲတပျံၤဘၣ်နီၤ. အဝဲနၢ်ဟူဝဲဒၣ်စီၤကၤလံယါအဂံၢ်စ့ၢ်ကီး, စီၤကၤလံယါမ့ၢ်ပှၤတဂၤလၢအဒုၣ်တၢ်ဖျဲးအနၢၤ ဒီးအကဲအဂီၤဒိၣ်ဒိၣ်ထီထီ ဒီးမ့ၢ်သုးတဂၤလၢအဝဲအသုးဖိသ့ၣ်ပာ်ဂံၢ်ပာ်ဘါအီၤန့ၣ်လီၤ. ဘၣ်ဆၣ်သနာ်က့နီၤ စီၤကၤလံယါ စီၤဒၤဝံးန့ၣ်နီၤ အဝဲနီၣ်မ့ၢ်စံးဘၣ်သနာ်က့နီၤ အဝဲသ့ၣ်ညါလၢတၢ်မၤနၢၤတဘျီဝဲညါအံၤန့ၣ်နီၤ အဝဲကနၢၤလီၤန့ၣ်နီၤ အဝဲလဲၤဝဲဒၣ်တၢ်သူၣ်ဒူသးဒူ လၢတၢ်တပျံၤဘၣ်အပူၤန့ၣ်နီၤ လၢခံန့ၣ် အဝဲမၤနၢၤကွံာ်ဝဲဒၣ်စီၤကၤလံယါန့ၣ်လီၤ. အဝဲဒၣ်စံးဝဲဒၣ်တဘျီနီၤ သရၣ်မုၣ်အိၣ်ဝဲဒၣ်တဂၤနီၤ ဖဲအဝဲဖျိထီၣ်ဝဲဒၣ်လံာ်စီဆှံကၠိဝံၤန့ၣ်နီၤ အဝဲဘၣ်လဲၤလီၤဝဲဒၣ်လၢတၢ်မၤလီၢ်န့ၣ် အဝဲကဘၣ်လဲၤ အဝဲတၢ်မၤလီၢ်အပူၤန့ၣ် အဝဲဘၣ်ကဘၣ်လဲၤမၤတၢ်မၤဖဲန့ၣ်န့ၣ်လီၤ. ဖဲန့ၣ်န့ၣ်နီၤ အဝဲမ့ၢ်လဲၤမၤတၢ်မၤ အပှဲၤထီၣ်ဝဲဒၣ်လွံၢ်နံၣ်န့ၣ်နီၤ အပှဲၤထီၣ်လွံၢ်နံၣ်န့ၣ် တၢ်အိၣ်ဖှိၣ်သရၣ်ဒိၣ်န့ၣ်နီၤ မ့ၢ်လၢအသးပှၢ်တ့ၢ်လံအဃိသတးန့ၣ်နီၤ တဲအီၤလၢ အဝဲသရၣ်မုၣ်ဧၢနီၤ အဝဲသးမ့ၢ်တအိၣ်လၢၤဘၣ်န့ၣ်နီၤ သးအဲၣ်ဒိးလၢနကဖီၣ်ထီၣ်ဒၣ်က့ၤသးအလီၢ် လၢသးတၢ်ဖံးတၢ်မၤသ့ၣ်တဖၣ်အံၤန့ၣ် သးတၢ်ဖံးတၢ်မၤသ့ၣ်တဖၣ်အံၤန့ၣ်လီၤ. ဖဲန့ၣ်န့ၣ် သရၣ်မုၣ်န့ၣ် အဝဲဘၣ်ယိၣ်ဒီး အဝဲပျံၤတၢ် အဝဲကိၢ်သးလၢအဝဲမၤ အဝဲကဟ့ၣ်လီၤသးလၢ ကစၢ်တၢ်ဖံးတၢ်မၤန့ၣ် အတလၢပှဲၤဘၣ်အဃိသတးန့ၣ် အဝဲပျံၤတၢ်န့ၣ်လီၤ. ဖဲန့ၣ်န့ၣ်နီၤ အသးလၢတဖျၢၣ်န့ၣ် သိၣ်ဃီၣ်ကဒါက့ၤအီၤဒ်လဲၣ်န့ၣ်နီၤ ဖဲကစၢ်ယွၤကိးထီၣ်ဝဲဒၣ်စီၤမိၤၡ့ ဒီးမၢဝဲဒၣ် ဒီးစီၤမိၤၡ့မၤဝဲဒၣ်ထဲတၢ်သ့အိၣ်ဒီးအီၤအသိးန့ၣ် ကစၢ်ယွၤ အဝဲစီၤမိၤၡ့မၤဝဲဒၣ် ဒီးတုၤလၢစီၤမိၤၡ့ အဝဲသံ ဒီးကစၢ်ယွၤဃုထၢထီၣ်ဒၣ်က့ၤ စီၤယိၤၡူ ဒ်သိးဒီးကဖီၣ်ထီၣ်ဖံးထီၣ်မၤထီၣ်ကဒါက့ၤ လၢစီၤမိၤၡ့အလီၢ် လၢကပၢဆှၢကဒါက့ၤ ပှၤအံၣ်စရ့လးဖိန့ၣ်လီၤ. ဖဲန့ၣ်န့ၣ် စီၤယိၤၡူန့ၣ် အဝဲပျံၤတၢ်ဒီး အဝဲပျံၤတၢ်န့ၣ်လီၤ. ဖဲန့ၣ်ကစၢ်ယွၤစံးဘၣ်အီၤဒ်လဲၣ်န့ၣ် ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, အဂ့ၢ်ဒ်အံၤ, ယွၤနကစၢ်ကအိၣ်ဒီးနၤ ဖဲနလဲၤတၢ်တမံၤလၢ်လၢ်န့ၣ်လီၤ. အဃိသတးန့ၣ် ဖဲသရၣ်မုၣ်တဂၤန့ၣ် အဝဲက့ၤသ့ၣ်နီၣ်ဘၣ်ကဒါက့ၤတၢ်သ့ၣ်တဖၣ်အံၤန့ၣ် အဝဲပာ်တ့ၢ်ကဒါက့ၤအတၢ်ပျံၤတၢ်ဖုးသ့ၣ်တဖၣ်ခဲလၢာ်ခဲဆ့, ဒီးအဝဲဟံးထီၣ်ဖီၣ်ထီၣ်ကဒါက့ၤမူဒါလၢအဒိၣ်တခါအံၤ, ဒီးအဝဲမၤကဒါက့ၤကစၢ်ယွၤတၢ်ဖံးတၢ်မၤလၢ ဖုသရၣ်ဒိၣ်တဂၤအံၤအလီၢ်တုၤလၢမုၢ်မဆါတနံၤညါအံၤန့ၣ်လီၤ. အဃိသတးန့ၣ် ပဝဲပှၤခရံာ်ဖိသ့ၣ်တဖၣ်အံၤန့ၣ် ပအိၣ်ဒီးတၢ်မၤနၢၤလၢတၢ်စံးပာ်လၢပခိၣ်သးဖိယ့ၣ်ၡူး အလီၤတံၢ်လီၤဆဲးန့ၣ်လီၤ. အဃိသတးန့ၣ် ပပျံၤတၢ်အလီၢ်ကအိၣ်ဒံးဧါ, ပကလဲၤသကိးလၢတၢ်သးခူတလ့ၢ်, ဒီးပသုတပျဲတၢ်ပျံၤတၢ်ဖုးအဆှၢပှၤတဂ့ၤ. အဝဲသၢဘီတဘီန့ၣ် စံးဘၣ်ပှၤလၢယွၤအတၢ်ဆှၢပှၤ, သၢဘီတဘီန့ၣ် စံးဘၣ်ပှၤလၢယွၤအတၢ်ဆှၢပှၤ. ပကသ့ၣ်နီၣ်ထီၣ်ကဒါက့ၤပှၤအံၣ်စရ့လးဖိ ဖဲအဝဲသ့ၣ်ဘၣ်တၢ်ထုးထီၣ်အဝဲသ့ၣ်လၢ အဝဲကီၢ်အဲၤကူပတူးအပူၤ, ဒီးဘၣ်တၢ်ဆှၢအဝဲသ့ၣ်လၢစီၤမိၤၡ့, ဒီးအဝဲသ့ၣ်ကဘၣ်လဲၤခီဖျိဝဲဒၣ်လၢပိာ်မုၣ်ကနၢအနံၣ် 40 အတီၢ်ပူၤန့ၣ် လၢတၢ်အံးထွဲကွၢ်ထွဲအဝဲန့ၣ် မ့ၢ်လၢကစၢ်ယွၤန့ၣ်လီၤ. မုၢ်ဆါခီန့ၣ် ဒ်သိးဒီးမုၢ်တဘၣ်အဝဲသ့ၣ်တဂ့ၤ, ဒ်သိးဒီးအဝဲသ့ၣ်လဲၤကျဲ တၢ်လီၤဘှံးလီၤတီၤသုတအိၣ်တဂ့ၤန့ၣ် ကစၢ်ယွၤဆှၢအဝဲသ့ၣ်လၢတၢ်အၢအထူၣ်န့ၣ်လီၤ. လၢမုၢ်နၤခီန့ၣ် ဒ်သိးဒီးအဝဲသ့ၣ်ကလဲၤခီဖျိဘၣ် ဂ့ၤဂ့ၤဘၣ်ဘၣ်, ဒီးသုတအိၣ်ဒီးတၢ်ဘၣ်ဒိဘၣ်ထံး, ဒီးဒ်သိးဒီးကျဲအဝဲသ့ၣ်ကထံၣ်တၢ်အဂီၢ်န့ၣ် ကစၢ်ယွၤဆှၢကဒါက့ၤအဝဲသ့ၣ်လၢမ့ၣ်အူအထူၣ်န့ၣ်လီၤ. ဒ်သိးဒီးအဝဲသ့ၣ်ကအီၣ်ဘၣ်အီဘၣ်တနံၤဘၣ်တနံၤအဂီၢ်န့ၣ် အဝဲသ့ၣ်ကစၢ်ယွၤလုၢ်အီၣ်လုၢ်အီအီၤ, အဝဲသ့ၣ်လၢလၢပှဲၤပှဲၤ, အဝဲသ့ၣ်ဘၣ်ကိၢ်ဘၣ်ဂီၤ, တၢ်အိၣ်နီတမံၤဘၣ်လၢအဝဲသ့ၣ်အတၢ်လဲၤခီဖျိအပူၤန့ၣ်လီၤ. ဘၣ်ဆၣ်သနာ်က့ ဒ်သိးဒီးကစၢ်ယွၤအဲၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အသိးန့ၣ် ပှၤအံၣ်စရ့လးဖိသ့ၣ်တဖၣ်အံၤန့ၣ် အဝဲဒ်အဝဲသ့ၣ်ဘၣ်မုာ်ဘၣ်ခုၣ်ဘၣ်ဘီဘၣ်ညီန့ၣ် အဝဲသ့ၣ်သးပ့ၤနီၣ်ကဒါက့ၤယွၤ, ဒီးအဝဲသ့ၣ်လၢခံန့ၣ် လူၤဖဲအသး မၤဖဲအသး, ဒီးဘါထီၣ်ကဒါက့ၤတၢ်ဂီၤတၢ်ဖီၣ်န့ၣ် လၢခံန့ၣ် အဝဲဘၣ်တၢ်မၤနၢၤန့ၢ်ကဒါက့ၤအဝဲသ့ၣ်လၢအဒုၣ်ဒါသ့ၣ်န့ၣ်လီၤ. အဃိသတးန့ၣ် လၢပတၢ်အိၣ်မူပူၤစ့ၢ်ကီး ဘၣ်ဘျီဘျီန့ၣ် ဖဲပဘၣ်မုာ်ဘၣ်ခုၣ်အဆၢကတီၢ်န့ၣ် ပသးပ့ၤနီၣ်ယွၤကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဖဲပကဘၣ်လဲၤခီဖျိကဒါက့ၤလၢတၢ်ကီတၢ်ခဲအပူၤန့ၣ် ပှၤဂုၤပှၤဂၤမၤစၢၤပှၤတသ့လၢၤဘၣ်န့ၣ် ပယၢၤထီၣ်ကစၢ်ယွၤအမံၤလံ လၢဒ်သိးဒီးယွၤကမၤစၢၤပှၤအသိးန့ၣ်လီၤ. အဃိသတးန့ၣ် လၢပတၢ်အိၣ်မူအပူၤန့ၣ် ပကပျဲယွၤဆှၢပှၤ, ကစၢ်ယွၤမ့ၢ်ဆှၢပှၤန့ၣ် ပကျဲကမုာ်ကခုၣ်ဝဲဒၣ်န့ၣ်လီၤ. တၢ်ကတိၤလၢခံ, ဒ်တၢ်ဂ့ၢ်မိၢ်ပှၢ်စံးဘၣ်ပှၤအသိးလီၤ. နကပျဲမနုၤကဆှၢနၤလဲၣ်. တၢ်နီၤဖးတၢစံးဝဲဒၣ် တၢ်သးဒ့ဒီးတၢ်ဆှၢပှၤ, တၢ်နီၤဖးခံန့ၣ် တၢ်ပျံၤတၢ်ဆှၢပှၤ, တၢ်နီၤဖးသၢန့ၣ် ယွၤအတၢ်ဆှၢပှၤန့ၣ်လီၤ. အဝဲယတၢ်ကစီၣ်တခါအံၤန့ၣ် အဝဲဘၣ်ထွဲလိာ်သးလၢယတၢ်အိၣ်မူ ဒီးလၢညါ ဖဲပူၤကွံာ်တတုၤလၢယဟဲလၢကီၢ်ချၢဒံးဘၣ်န့ၣ် ယအိၣ်လၢကီၢ်ပယီၤ, ယအိၣ်လၢကီၢ်ပယီၤန့ၣ် ဖဲယကဘၣ်လဲၤတဆီတဆီန့ၣ် ယတဲကစၢ်ယွၤလၢ ကစၢ်ဧၢ, နမ့ၢ်ဆှၢယၤလၢတုၤလၢကီၢ်အမဲရကၤန့ၣ် ယကအုၣ်ယသး ယတဲကစၢ်ယွၤ, ယကအုၣ်ယသးလၢနဂီၢ်လီၤ. ဘၣ်ဆၣ်သနာ်က့ တုၤလၢယတုၤန့ၣ် ယအိၣ်ယကစၢ်ဆးကၤလီၤ. အဝဲယတအုၣ်ယသးဒံးဘၣ်, မ့ၢ်ယပျံၤတၢ်, မ့ၢ်ယမဲာ်ဆှး, မ့ၢ်ယကတိၤတၢ်တဘၣ်ဘၣ် ယတသ့ၣ်ညါဘၣ်နီၤ. ဘၣ်ဆၣ်သနာ်က့ တၢ်ပူၤလီၢ်တခါလၢအအိၣ်လၢယသးပူၤန့ၣ် ယအဲၣ်ဒိးထုးထီၣ်, သနာ်က့ယထုးထီၣ်တန့ၢ်ဘၣ်. အဝဲအိၣ်စဲဃာ်လၢယသးပူၤထီဘိလီၤ, နဘၣ်အုၣ်နသး, နဘၣ်အုၣ်နသး. အဃိသတးန့ၣ် တနံၤညါအံၤန့ၣ် ဒ်သိးဒီးယအၢၣ်လီၤလၢကစၢ်ယွၤအသိးန့ၣ် အဝဲယကအုၣ်ကဒါက့ၤယသးတစဲးဖိန့ၣ်လီၤ. ဖဲ 2020 အဝဲ ယဝၤသးဘိ ဖဲပက့ၤဖီသး 2018 ဝံၤန့ၣ် 2020 န့ၣ် ယမံၤလီၤ, ယမံၤလီၤန့ၣ် အဝဲပမံၤလီၤန့ၣ်သၢဂၤ, သၢဂၤန့ၣ် ယၤဒီးယနီၢ်ခံဂၤ, ဖဲန့ၣ်ယနီၢ်ခံဂၤန့ၣ် အဝဲသ့ၣ်အမံၤလီၤလၢယမဲာ်ညါန့ၣ် အဝဲသ့ၣ်ကဘၣ်ဟဲ အဝဲ စံးဝဲဒၣ်တၢ်အိၣ်ဆူၣ်အိၣ်ချ့လၢဝ့ၢ်တကူၣ်, ဖဲအဝဲသ့ၣ်ဟဲစံးဝဲဒၣ်တၢ်အိၣ်ဆူၣ်အိၣ်ချ့လၢဝ့ၢ်တကူၣ်ဝံၤန့ၣ် အဝဲသ့ၣ်ခံဂၤန့ၣ် ဖုဝဲဒၣ်ဂ့ၤဂ့ၤဘၣ်ဘၣ်လီၤ. လၢယၤန့ၣ် ဖဲယလဲၤစံးဒၣ်တၢ်အိၣ်ဆူၣ်အိၣ်ချ့န့ၣ် အဝဲယတၢ်န့ၣ်ဒံးသးဝဲဒၣ်လၢယကဟး, ယကဟးန့ၣ်တၢ်လၢကီၢ်ချၢန့ၣ် အဝဲပှၤကီၤလၤဝါသ့ၣ်န့ၣ် အဝဲပျံၤဝဲဒၣ်ထံဒိၣ်မး, ထံဒိၣ်မးအဃိသတးန့ၣ် ယဘၣ်လဲၤစံးဒၣ်တဝီလီၤ. အဝဲသ့ၣ်ယကဟးဝဲန့ၣ် အဝဲသ့ၣ်ကဘၣ်ဆှၢဝဲဒၣ်တဆီတဆီ, ဖဲန့ၣ် ကသံၣ်သရၣ်တဲယၤလၢ ကသံၣ်သရၣ်တဲယၤလၢ သးကစဲးဒၣ်က့ၤန phone, အဝဲတၢ်လီၤဃိမ့ၢ်အိၣ်န့ၣ် အဝဲသးကမၢန့ၢ်ဟဲမး. ဖဲန့ၣ်န့ၣ် ယအိၣ်ခိးကသံၣ်သရၣ် phone လီၤ, လၢယသးပူၤန့ၣ် ယဆိကမိၣ်ကန့ၣ်လီၤ, ယကအိၣ်ခိးကသံၣ်သရၣ် phone လီၤ. တုၤလၢပူၤကွံာ်ပူၤကွံာ် အဝဲလဲၤပူၤကွံာ်လၢပူၤ 6 လါပှဲၤထီၣ်ဘီ, အဝဲယတၢ်န့ၣ် သရၣ်တကိးယၤ, သရၣ်တကိးယၤဝဲဖဲန့ၣ်န့ၣ် အဝဲဘၣ်အဝဲကဲထီၣ်ကဒါက့ၤလၢ အဝဲတၢ်ဆူးတၢ်ဆါ အဝဲတၢ်ဆူးတၢ်ဆါလီၤယ့, မ့ၢ်ဝံၤန့ၣ် ကဲထီၣ်ကဒါက့ၤလၢတၢ်ဒုးတၢ်ယၤကဲထီၣ်အဃိသတးန့ၣ် အဝဲတၢ်အိၣ်သး တဘၣ်လီၢ်ဘၣ်စးဘၣ်အဃိသတးန့ၣ် ယတလဲၤအါလၢၤဘၣ်. လၢခံန့ၣ် ဖဲ 2021 အဝဲ 4 လါဘၣ်န့ၣ် သရၣ်ကိးဒၣ်က့ၤယၤတဝီ, ဒီးယမံၤလီၤဒၣ်တဝီလီၤ. ယမံၤလီၤဒၣ်တဝီဒီး ယဘၣ်လဲၤစံးဒၣ်တၢ်အိၣ်ဆူၣ်အိၣ်ချ့, တဝီညါအံၤဒုး ယတဲကစၢ်ယွၤလၢယမ့ၢ်လဲၤတုၤန့ၣ် ယကအိၣ်တ့ၢ်လိာ်ဖဲဝ့ၢ်တကူၣ်လီၤ. အဝဲဒ်သိးဒီးသရၣ်အမ့ၢ်စဲးဖိလၢယအိၣ်န့ၣ် သုတအိၣ်ဒီးတၢ်တံာ်တာ်တဂ့ၤန့ၣ် ယကလဲၤဘၣ်ဝဲဒၣ်ဒ်န့ၣ်ဆီဆီမး. ဖဲန့ၣ်ယလဲၤဝံၤန့ၣ် ဒ်သိးဒီးသရၣ်ဆဲးယၤအသိးန့ၣ် ဒီးလဲၤလီၤအသီတဝီဒီး ဒီးယဘၣ်စံးလၢယကဟးတခါန့ၣ်လီၤ. ယကဟးတခါန့ၣ် ယဘၣ်စံးလီၤနီၤ. ယဘၣ်စံးန့ၣ် ဖဲန့ၣ် ကသံၣ်သရၣ်တဲယၤလၢ ဟဲလၢမုၢ်သၢနံၤ မုၢ်လွံၢ်နံၤ မုၢ်ယဲၢ်နံၤ နဘၣ်ဟဲဟံၣ်ဒီးနကဟးတခါန့ၣ်မး. ဖဲန့ၣ်န့ၣ် လၢခံ လၢဖဲန့ၣ်ယက့ၤဒၣ်လၢယဟံၣ်န့ၣ် ယသ့ၣ်နီၣ်ဒၣ်က့ၤ အဝဲတၢ်ကတိၤတဖျၢၣ်အံၤဒီး ကသံၣ်သရၣ်တဲယၤန့ၣ် လၢအမဲာ်ညါတဝီန့ၣ် မ့ၢ်လၢယတနၢ်ပၢၢ်ဘၣ်အဃိသတးန့ၣ် ယတလဲၤအါလၢၤဘၣ်. အဃိသတးန့ၣ် အဝဲ 6 လါပူၤကွံာ်ဘီ တဘၣ်စံးဒၣ်က့ၤတၢ်အိၣ်ဆူၣ်အိၣ်ချ့အသီတဝီလီၤမး. အဃိသတးန့ၣ် လၢခံန့ၣ် ယသ့ၣ်ညါကဒါက့ၤဘီ ယလဲၤဟ့ၣ်ကဒါက့ၤ ယကဟးဝံၤန့ၣ် အဝဲကသံၣ်သရၣ်တဲယၤလၢ ပအိၣ်ခိးဝဲဒၣ် 2 လါ, အိၣ်ခိး တုၤလၢအိၣ်ခိး 2 လါဝံၤဘီ လၢခံန့ၣ် ဘၣ်လဲၤ interview, အဝဲလဲၤ အဝဲ 2 လါဝံၤန့ၣ် ယတၢ်ဆၢကတီၢ်န့ၣ် 4 လါလီၤ. 4 လါန့ၣ် ယဘၣ်လဲၤ interview, ယလဲၤ interview န့ၣ် တၢ်ပှၤတဲဝဲလၢ ဘၣ်တဲတၢ်တီတီမ့ၢ်ဧါ, လဲၤတဲတၢ်တီတီန့ၣ် ဖဲန့ၣ် အဝဲ တၢ်သမံသမိးယၤလၢ တခါတခါတခါဝံၤန့ၣ် ပှၤတဲယၤလၢ အဝဲနတၢ်အိၣ်မူန့ၣ် စးထီၣ်နဒိၣ်ထီၣ်ဒီး တုၤလၢခဲအံၤန့ၣ် နလဲၤဘၣ်လၢဘီကီးဘျီဘျီယၤ ဖဲန့ၣ်ယဆိကမိၣ်ဆိကမိၣ်ဘီ တၢ်ဘၣ်တဲတၢ်မ့ၢ်တၢ်တီဒီး ယတဲယလဲၤဘၣ်ဘီကီးန့ၣ် လၢယတဲဘၣ်ယလဲၤဘၣ်ဘီကီးထံဃီန့ၣ် အဝဲထီထီၣ်ပသံးဒ်န့ၣ် ယဘၣ်လဲၤဟံးဒၣ်က့ၤလံာ်အူကီၢ် လၢဘီကီၢ်လၢပလဲၤအရူတတဝီဒီး အဝဲတံာ်တာ်ထီၣ်ကဒါက့ၤလီၤ. အဝဲတံာ်တာ်ထီၣ်ကဒါက့ၤ ယအိၣ်ခိးဒီးမ့ၢ်န့ၣ် အဝဲယဘၣ်လဲၤကဒါက့ၤလၢ အဝဲယိၤကီၢ်အမဲရကၤ အဝဲသံယိၤကီၢ်သံယိၤဝံၤန့ၣ် လဲၤတီၣ်ထီၣ်ဒၣ်က့ၤတၢ်ဂ့ၢ်တၢ်ကျိၤဝံၤ ဒီးယအိၣ်ခိးဒီး ယအိၣ်ခိးန့ၣ်လၢလ့ၣ်ပူၤန့ၣ် အဝဲဟ့ၣ်ဝဲဒၣ်တၢ်ဆၢကတီၢ်တလါဖိလီၤ လၢဒ်သိးယကဒိးန့ၢ်ဘၣ်ဝဲဒၣ် အဝဲ ရဲစခန်း အဝဲပတုာ်ထီၣ်ဖးစးလီၤ တလါဖိလီၤ. ဖဲန့ၣ်အိၣ်ခိးအိၣ်ခိးအိၣ်ခိးပသံးန့ၣ် အဝဲယံာ်ဝဲဒၣ် 3 လါ, 3 လါန့ၣ် ပှၤကဆှၢန့ၢ်ခိၣ်ခံန့ၢ်ယၤန့ၣ် အဝဲသ့ၣ်ဆှၢတသ့ဘၣ်. ဒီးအဝဲမၢယ အဝဲမၢကဒါက့ၤပှၤအိၣ်လၢဘီကီၢ်လၢယသ့ၣ်ညါန့ၣ် လဲၤဟံးန့ၢ်ယၤ ဒီးဟဲက့ၤကၠီၤန့ၢ်ယၤ. ဖဲန့ၣ်န့ၣ် အဝဲဆဲးတၢ်တခါတခါတခါန့ၣ် ပတဲလၢအဖုၣ်န့ၣ် ယန့ၢ်ဘၣ်ကဒါက့ၤလၢ အဝဲပလဲၤထီၣ်ဖးစးဝံၤလံ ဒီးယက့ၤဒၣ်က့ၤလၢဝ့ၢ်တကူၣ် ဒီးယက့ၤဆှၢဒၣ်က့ၤလၢ အဝဲအမဲရကၤသံယိၤဝံၤ ဒီးလၢခံဒီး အဝဲ 6 လါပှဲၤထီၣ်ဘီ ယဘၣ်က့ၤစံးဒၣ်တၢ်အိၣ်ဆူၣ်ချ့တဝီလီၤ. အဝဲတံာ်တာ်လီၤကဒီးလံ စံးဒၣ်တဘျီဖဲန့ၣ် ယသးန့ၣ်မ့ၢ်ဒ့ဒီညါ ယသးဒ့ဒီညါ ယတဲဖဲန့ၣ် ယတဲအဝဲ ယတၢ်အဲၣ်ဒိၣ်မး တဘျီညါန့ၣ် ယတအဲၣ်ဒိးလဲၤလၢၤဘၣ် ယကီၢ်ချၢလၢတၢ်စံၣ်စိၤပ့ၤပူၤဘၢဘၢအံၤညါ ယလဲၤတမုာ်လၢၤဘၣ်ဝဲတဲအီၤ ယသးယဟံၣ်ဘၣ်ယသးခီၣ်သ့ၣ်လီၤကၢ်လၢာ်လံ. မ့မ့ၢ်လၢခံနံၣ်တမံၤန့ၣ် ယတဲကီးကလီၤဝါတဘၣ်ဘၣ် ဒီးယကလဲၤဒီကဘီ ယကလဲၤဒီးလၢမုၢ်တဂၤလဲၣ်မ့ၢ်နီၤ ယကလဲၤဒီးလၢမုၢ်တဂၤလဲၣ် ဒီးမုၢ်တဂၤကလဲၤဆှၢယၤလဲၣ် ဖဲန့ၣ်ယဝၤန့ၣ်တဲယၤလၢ ပှၤကတိၤကလီၤဝါတဘၣ်ဘၣ် တဘၣ်နီတဖျၢၣ်ဘၣ်သ့ၣ် အဟဲလီၤမး နဘၣ်အိၣ်ဒီးနတၢ်နာ်ဝဲတဲယၤ ဟဲလၢဒ်သိးဒီး အိၣ်ဒီးတၢ်နာ်ကလုၢ်ကကျၢၤန့ၣ် ယွၤကဆှၢနၤလီၤ တဲယၤ တၢ်န့ၣ်ဝံၤဘီ လၢခံဘီ လၢခံန့ၣ်နီၤ အဝဲယသးတဖျၢၣ်န့ၣ် ယဘၣ်အိၣ်ဖှိၣ်ဒၣ်က့ၤ အဝဲ ယကဟးခါအံၤန့ၣ် 2 လါလီၤလံ 2 လါလီၤလံန့ၣ်နီၤ လၢခံယအိၣ်ဖှိၣ်အိၣ်ဖှိၣ် 2 လါဝံၤဒီး ယလဲၤဆှၢကဒါက့ၤလၢအမဲရကၤသံယိၤ ဝံၤန့ၣ် အဝဲသ့ၣ်ဒိးန့ၢ်ဘၣ်ကဒါက့ၤ တၢ်ဂ့ၢ်တၢ်ကျိၤခဲလၢာ်ခဲဆ့ဝံၤဒီး အဝဲန့ၣ်ဖဲန့ၣ်လၢဟါလီၤခီန့ၣ် ဟဲက့ၤန့ၣ် ယသးတခုၣ်လီၤဘၣ်လီၤဒၣ်က့ၤဒီး ယတဲကစၢ်ယွၤလၢတဝီညါအံၤဒုး ယတဲကစၢ်ယွၤ ယအဲၣ်ဒိးလၢနကဆှၢယၤလီၤ. ဘၣ်လီၤလၢညါအါန့ၣ် ယသးဒ့ဒီ ဒီးယအိၣ်ဒီးတၢ်ပျံၤတၢ်ဖုးအဃိသတးန့ၣ် ယဃ့ဘါထုကဖၣ်ဒီးကစၢ်ယွၤ အိၣ်လၢတၢ်သးဒ့ဒီပူၤလီၤ. အဲၣ်ဒိးဟဲကဲကဲ အဲၣ်ဒိးဟဲဘၣ်ကဲကဲ ဒီးယသကိးတအိၣ်ဘၣ် အိၣ်ထဲယတၢ်ဘၣ်ယိၣ်ဘၣ်ဘီလၢယသးပူၤအါလၢၤလၢအဃိသတးန့ၣ် လၢခံန့ၣ် ယပာ်တ့ၢ်ကွံာ်ဝဲဒၣ်တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီ တၢ်သးဒ့ဒီသ့ၣ်တဖၣ်ခဲလၢာ်ခဲဆ့ ဒီးယတဲကစၢ်ယွၤလၢ တဝီညါအံၤန့ၣ် နမ့ၢ်ဟ့ၣ်ယၤ အဝဲ visa န့ၣ် ယကလဲၤလီၤ ဒီးယကပှ့ၤကဘီယူၤလဲၤမၤလီၤ. ယတဲကလီၤဝါဘၣ်အံၤတဘၣ်အံၤန့ၣ် ယကလဲၤလီၤန့ၣ် ယတဲကစၢ်ယွၤ ဖဲန့ၣ်န့ၣ် အဝဲဖဲလါ December ထီၣ် 6 သီန့ၣ် အဝဲယမံၤလီၤဝဲဒၣ်က့ၤလၢ ယဒိးန့ၢ်ဘၣ် visa လံ. ဖဲန့ၣ်န့ၣ် ယသးခုညါနီၤလၢကစၢ်ယွၤစံးဆၢတၢ်ထုကဖၣ် ဒီးယစံးဘျုးဘၣ်စ့ၢ်ကီးနီၤ တၢ်အိၣ်ဖှိၣ်လၢအသ့ၣ်နီၣ်ဒၣ်ယတၢ်ထုကဖၣ်သ့ၣ်တဖၣ်ကိးဒံနီၢ်ဂၤဒဲး ဒီးယဟ့ၣ်ယတဲဒၣ်က့ၤ အဝဲယဝၤလၢ အခဲအံၤန့ၣ် ယဒိးန့ၢ်ဘၣ် visa လံနီၤ ကွဲးန့ၢ်ကဒါက့ၤယၤ ကဘီယူၤလဲၤမၤဟီ ယကဟဲလီၤနီၤ. ဖဲန့ၣ်န့ၣ် ယဝၤန့ၣ် အဝဲလၢဂီၤခီန့ၣ် အဝဲဂီၤခီဝဲမံပၢၢ်ထီၣ်န့ၣ် အဝဲစဲးဖီဝဲဒၣ်လၢအသကိးအိၣ်တဂၤ အသကိးအိၣ်တဂၤန့ၣ် လၢဒ်သိးဒီးအဝဲကကွဲးန့ၢ်ယၤ အဝဲကဘီယူၤလဲၤမၤအဂီၢ်န့ၣ် အဝဲစဲးဖီန့ၣ်လီၤ. ဖဲန့ၣ်န့ၣ် ဘၣ်အတီၢ်မဲလၢအသကိးတဂၤန့ၣ် ဟဲက့ၤဘၣ်လၢယိၤကီၢ် က့ၤဘၣ်ယိၤကီၢ်န့ၣ် အသကိးတဂၤတဲဒၣ်ဝဲဒၣ်လၢ နမါန့ၣ် မ့ၢ်အဲၣ်ဒိးဟဲက့ၤထီၣ်လၢယၤန့ၣ် ဟဲက့ၤထီၣ်သ့လီၤ. ဒီးခဲအံၤအိၣ်ယိၤကီၢ် အဝဲအိၣ်လၢဝ့ၢ်တကူၣ်န့ၣ် ပှ့ၤဝဲဒၣ်ကဘီယူၤလဲၤမၤဝဲန့ၣ် ဟဲထီၣ်လၢဘီကီၢ် ဒီးမ့ၢ်ဝံၤန့ၣ် လၢကီၢ်ချၢန့ၣ် အဝဲဟဲက့ၤလၢယၤသ့လီၤ. အဃိသတးန့ၣ် ယဖဲန့ၣ်န့ၣ် တုၤလၢယနၢ်ဟူဘၣ်ဝဲဒၣ် တၢ်ကစီၣ်ဝဲအံၤန့ၣ် ယသ့ၣ်ညါကဒါက့ၤလၢယွၤန့ၣ် မၤတၢ်လၢအဆၢကတီၢ်အဆၢကတီၢ်ဒၣ်ဝဲန့ၣ်လီၤ. အဝဲတမၤချ့န့ၢ်ပှၤဘၣ်, အဝဲတကမၤကဘှဲန့ၢ်ပှၤဘၣ်, အဝဲမၤတၢ်နီၢ်မၢၤလၢပဂီၢ်န့ၣ်လီၤ. အဃိသတးန့ၣ် ဖဲယဒိးန့ၢ်ဘၣ်တၢ်စံးဆၢအဝံၤ ဒီးယပှ့ၤဒၣ်ကဘီယူၤလဲၤမၤဝံၤ ယဟဲအိၣ်ခိးဝဲဒၣ် အဝဲကၠီတဂၤန့ၣ် လၢဘီကီၢ်ဝံၤဒီး ယဟဲက့ၤထီၣ်ဘၣ်ဒၣ်လၢအဝဲ ဂ့ၤက့ၤဘၣ်ဒီး ယတုၤဝဲဒၣ်လၢကီၢ်ချၢန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ယွၤအတၢ်ဆှၢယၤန့ၣ်လီၤ. အဃိသတးန့ၣ် လၢပတၢ်အိၣ်မူပူၤန့ၣ် ပတၢ်ဘၣ်ယိၣ်ဘၣ်ဘီ ပတၢ်ဒ့သးဒ့ဒီအမ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ ပသုတသးပ့ၤနီၣ်ယွၤတဂ့ၤ. အဝဲပမ့ၢ်ပျဲယွၤဆှၢပှၤန့ၣ် ပကတုၤဝဲဒၣ်သပှၢ်တၢၢ်လၢပတၢ်မၤနၢၤအခီပညီန့ၣ်လီၤ. ပအိၣ်မူလၢဟီၣ်ခိၣ်ချၢလၢအံၤန့ၣ် ပသးသမူအတၢ်လဲၤလီၤဂာ်ဒ်သိးဒီးပှၤလဲၤတၢ်တဂၤအသိးန့ၣ်လီၤ. ပမ့ၢ်အဝဲ ပမ့ၢ်အဲၣ်ဒိးလၢ ပတၢ်လဲၤကျဲသုတတံာ်တာ်တဂ့ၤအဂီၢ်န့ၣ် ပကဘၣ်ပျဲအဝဲယွၤဆှၢပှၤန့ၣ်လီၤ. ပမ့ၢ်ပျဲဝဲဒၣ်တၢ်သး အဝဲတၢ်သးဒ့ဒီဒီးတၢ်ပျံၤတၢ်ဖုးဆှၢပှၤန့ၣ် တသ့ဘၣ်. ပကဘၣ်ပျဲကဒါက့ၤပဖိသးဖိယ့ၣ်ၡူးခရံာ် အတၢ်ဆှၢပှၤလၢပတၢ်အိၣ်မူပူၤ အဝဲန့ၣ်မး ပကဒိးန့ၢ်ဘၣ်ကဒါက့ၤ တၢ်မၤနၢၤအခီပညီန့ၣ်လီၤ. ထါစံးထီၣ်ပတြၢၤ 148 အဆၢဖိ 13 စံးဝဲဒၣ်, အဂ့ၢ်ဒ်အံၤ, ကစၢ်တဂၤအံၤ မ့ၢ်ကစၢ်အစိၤစိၤဃၣ်ဃၣ်လီၤ. အဝဲဒၣ်န့ၣ် ကဆှၢပှၤတုၤပသံန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါတဆံးတက့ၢ်ဒီး ဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်.